ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ခူဒိၣ်ကၢ်လံၤ ဆိသးလၢမုၢ်ဃ့လီၤ. တနၣ်ရံၣ်ခံနၣ်ရံၣ်ယၤဒီး ပကမၤညီဟါလၢအဂ့ၤ, နီၢ်ကီၢ်ကၢ်ဒီးနံၤလၢအဂ့ၤသ့ဒံး, နကတဘၣ်နီတမံၤဘၣ်. အဝဲဒၣ်အံၤတၢ်ကစီၣ်တခါအံၤလၢ ခီစိးကဒီးက့လီၤ တဲဝဲဒၣ်ပၢၤကီၢ်လၢ ဖူက့ၤ လဲၤဖီၣ်ဝဲဒၣ် Russia ရၢစါမုၣ်တဂၤ လၢအဝဲဒၣ်အိးထီၣ်ဝဲဒၣ် clinic, clinic ဘၣ်ဃးလၢတၢ်မၤဂ့ၤထီၣ်က့ၤပှၤမဲာ်သးနါဒ့က့ၢ်ဂီၤခဲလၢာ်ခဲဆ့, ဒီးအတၢ်လီၢ်တၢ်ကျဲန့ၣ် ကိးဝဲဒၣ်လၢ ဝံလၣ်ရူၤ တၢ်လၢဝံလၣ်ရူၤဒီး အဝဲမ့ၢ်ဝဲဟံၣ်ဖးဒိၣ် တမ့ၢ်တဖျၢၣ်ဘၣ်, ဒီးအပှ့ၤဒိၣ်ဒိၣ်မး အိၣ်ဝဲဒၣ်လၢ ဖူက့ၤ ဟီၣ်ခိၣ်လီၢ်ဖဲန့ၣ်ဒီး နကနၣ်တဘူၣ်ဘၣ်အပှ့ၤန့ၣ် တၢ်လၢတၢ်မၤဃံမၤလၤသ့ၣ်တဖၣ်န့ၣ် လၢအကဲထီၣ်သးန့ၣ် အိၣ်ဝဲဒၣ်တၢ်ဆဲးဂ့ၤထီၣ်မဲာ်တူၢ်ခိၣ် တၢ်မၤဂ့ၤထီၣ်နါဒ့ခံ, တၢ်ဆဲးဂ့ၤထီၣ် ဆဲးဒိၣ်ထီၣ်နနုၢ်, ဒီးတၢ်ဆဲးဂ့ၤထီၣ်လၢတၢ်ဖီလာ်တကဆူးန့ၣ် ပတတဲလၢၤဘၣ်နီၤ အိၣ်တဘျုးမံၤ. အဝဲဒၣ်န့ၣ် တၢ်ကစီၣ်န့ၣ် စံးဝဲဒၣ် ทลายคลินิกเถื่อน เปิดวิลล่าหรูภูเก็ต รับฉีดโบท็อกซ์ ฟิลเลอร์ จับเจ้าของ ခီပညီ ဆဲးဝဲ Botox လၢတၢ်ဃံတၢ်လၤအဂီၢ်အကလုာ်ကလုာ် ဒီး filler အဃိသတးန့ၣ် ပှၤဖီၣ်အဝဲဒၣ်န့ၢ်န့ၣ်လီၤ. တၢ်ကစီၣ်န့ၣ်တဲဝဲဒ်န့ၣ်လီၤ. ဖဲ 7 သီအံၤ တၢ်ကစီၣ်ပာ်ဖျါထီၣ်ဝဲဒၣ် ပၢၤကီၢ်ခိၣ်တဂၤအမံၤလၢ พลตำรวจโท พัฒนศักดิ์ บุปผาสุวรรณ အဝဲဒၣ်ဟ့ၣ်လီၤတၢ်ကလုၢ် ဘၣ်မတၤဒ်လဲၣ် ဃုသ့ၣ်ညါဝဲလီၤတံၢ်လီၤဆဲး, ဒီးလဲၤနုာ်ဃီၤဝဲလၢ ဝံလၣ်တၢ်လီၢ်တၢ်ကျဲတတီၤန့ၣ် လၢ ဖူက့ၤ အကီၢ်ရ့ၣ် ဖီၣ်ဝဲဒၣ် Mrs Christian ကွဲးဝဲဒၣ်ကီၤလၤဝါကျိာ်ယၤန့ၣ်မ့ၢ်နီၤ အနံၣ်အိၣ်ဝဲဒၣ် 45 နံၣ် အဝဲမ့ၢ်ဝဲပှၤ Russia ရၢစါအဖိ, အတၢ်ကမၣ်န့ၣ် မ့ၢ်ဝဲဒၣ်အိးထီၣ်ဝဲဒၣ် တၢ်မၤဃံမၤလၤ တၢ်ကူစါယါဘျါ တၢ်မၤဂ့ၤထီၣ်က့ၤ ပှၤပိာ်မုၣ်အပိာ်ခွါအက့ၢ်အဂီၤလၢ တဒိးန့ၢ်တၢ်ခွဲးတၢ်ယာ်ဘၣ်, အလံာ်အုၣ်သးတအိၣ်ဘၣ် အိၣ်ဝဲဒီးကသံၣ်သရၣ်အတၢ်ပီးတၢ်လီ အတၢ်စုကဝဲၤသ့ၣ်တဖၣ်, ဒီးတၢ်ပီးတၢ်လီသ့ၣ်တဖၣ်န့ၣ် တဒိးန့ၢ်တၢ်ပျဲစ့ၢ်ကီးဘၣ်, ဒီးဆါဒီးဝဲဒၣ်ကသံၣ်တဘျုးမျိုးလၢတဒိးန့ၢ်တၢ်ခွဲးတၢ်ယာ်ဘၣ်န့ၣ်လီၤ. ကဲကီးကပဲာ်ထံနီၤဖးဝဲတစဲးဖိဒီပုၢ်ဝဲၢ်နီၤ. ဖဲလၢအဝဲသ့ၣ်လဲၤနုာ်ဃီၤဝဲဒၣ်ဒီးဖီၣ်ဝဲဒၣ်ပှၤ Russia မုၣ်တဂၤအံၤန့ၣ် န့ၢ်ဝဲဒၣ် တၢ်ပီးတၢ်လီဒီး Russia မုၣ်တဂၤတတဲအါစ့ၢ်ကီးဘၣ်, အဝဲဆှၢဃီၤဝဲဒၣ်ပၢၤကီၢ်သ့ၣ်တဖၣ်အလဲၤ စံးကွၢ်ဃီလၢယဒၢးပူၤလီၢ်ပူၤ ထံၣ်ဝဲဒၣ်ကသံၣ်သရၣ်အတၢ်ပီးတၢ်လီအစုကဝဲၤသ့ၣ်တဖၣ်န့ၣ် 32 မျိုး, 32 မျိုးန့ၣ် အနီၣ်ဂံၢ်ခီန့ၣ် 130 ခါ ပကတဲမၤဒ်န့ၣ်နီၤ, မ့ၢ်ဝဲဒၣ် botulinum toxin, Botox, filler, hyaluronic acid ဒီး ယါဆါ တၢ်လၢယါဆါဒီးပသ့ၣ်ညါလီၤ နဆဲး ဒ်သိးလၢ ကသံၣ်တီတုၤမး ပကတဲမၤဒ်န့ၣ်ဒီး collagen လၢအကဆဲးဂီၢ် အလုၢ်အပှ့ၤန့ၣ် တဲဝဲဒၣ်ခဲလၢာ်ခဲဆ့န့ၣ် ဃုကလီက့ၤနၤဧၢ, ဒ်သိးတၢ်ကစီၣ်မကီတခါတဲဝဲဒၣ် လီၤဆီတၢ်တခါအံၤ လီၤဆီကဒီး အလုၢ်အပှ့ၤန့ၣ် လီၤတဲာ်ဝဲဒၣ် အပှ့ၤဒိၣ်ဒိၣ်မး တၢ်တဒူၣ်န့ၣ် တၢ်ပီးတၢ်လီဒူၣ်န့ၣ် ဃုကလီ ဒီးအဝဲဖီၣ်ဝဲဒၣ် တၢ်ပိာ်မုၣ်ပှၢ်တဘ့ၣ်အံၤန့ၣ် တတဲအါတဲစှၤတၢ်နီတမံၤဘၣ် တဲဝဲဒၣ်မ့ၢ် ယတဃ့တၢ်ခွဲးတၢ်ယာ်ဘၣ်, ဒီးတမံၤဒီးန့ၣ် ယလံာ်အုၣ်သးလၢယကဖျိထီၣ်လၢယကမၤတၢ်ဝဲအံၤ တအိၣ်စ့ၢ်ကီးဘၣ်, တဲဝဲဒၣ်ဒ်န့ၣ် အဃိသတးန့ၣ် ပှၤသ့ကွံာ်အတၢ်ဒီးပှၤဖီၣ်ဝဲအီၤန့ၣ်လီၤ. ယကတဲညီတုၤန့ၣ် ကလဲၤကလၢတၢ်ပဲာ်ထံနီၤဖး, ဒီးလၢတၢ်ကစီၣ်အကျါန့ၣ် စံးဝဲဒၣ်ဖဲလဲၤနုာ်ဃီၤခါထံၣ်ဝဲဒၣ်ယိၤမုၣ်တဂၤလၢ အလဲၤကတီၤသးလၢကမၤဃံမၤလၤအသးစ့ၢ်ကီး မံနီၤလၢကတ့ၢ်ခိၣ်, ဘၣ်ဆၣ်သနာ်က့ တုၤပၢၤကီၢ်လဲၤဒီး ပၢၤကီၢ်တမၤတၢ်နီတမံၤက့ဘၣ်, တပာ်ဖျါဝဲမံၤစ့ၢ်ကီးဘၣ်. မ့မ့ၢ်လၢ Mrs Christian ဒီး အဝဲဒၣ်န့ၣ် ဘျးဝဲဒၣ်ပှဲၤပှဲၤ ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤ ဂိၤမီၣ်တကိးဒီပုၢ်ဝဲၢ်တၢ်ပဲာ်ထံနီၤဖးန့ၣ်, နသ့မ့ၢ်ဂ့ၤ နတသ့မ့ၢ်ဂ့ၤ နအိၣ်ဒီး နလဲၤမၤထဲလဲၣ် တအိၣ်ထဲလဲၣ်မ့ၢ်ဂ့ၤန့ၣ် မ့ၢ်တုၤလၢ နတဒိးန့ၢ်တၢ်ခွဲးတၢ်ယာ် နတလၢတၢ်ခိတၢ်သွဲဘၣ်န့ၣ် အဝဲန့ၣ် နမ့ၢ်အတိာ် တမ့ၢ်အစံးဘၣ်. အလဲၤသးဒ်န့ၣ် ဒ်သိး Russia မုၣ်တဂၤအံၤ အဝဲတၢ်သ့တၢ်ဘၣ်ကအိၣ်ထူဝဲ ဘၣ်ဆၣ် အဝဲပျးလီၤဝဲဒၣ်တဲဝဲဒၣ်လၢ သးလံာ်အုၣ်သးတအိၣ်ဘၣ်. မ့မ့ၢ်လၢယတၢ်ပဲာ်ထံနီၤဖးန့ၣ် တုၤလၢဟဲအိးထီၣ်ဝဲအပတီၢ်တမီၢ်န့ၣ်ဒီး ယံာ်တမီၢ်န့ၣ်န့ၣ် အလံာ်အုၣ်သးအိၣ်တပာ်ဖျါဝဲဘၣ်. ဘၣ်ယိၣ်ဝဲဒၣ်လၢကဟးဂီၤဒီးအထံအကီၢ်မံၤ, ကဟးဂီၤဒီးအသရၣ်သမါလၢအဖျိထီၣ်ကၠိတဖျၢၣ်န့ၣ်အမံၤ ကဲထီၣ်သးသ့စ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီး အဝဲဘၣ်ဒိဝဲတၢ်ကမၣ် လၢပၢၤကီၢ်တဘျုးထံး, ဘၣ်ဆၣ်အစ့မ့ၢ်နၢၤသၢပျၢၤဒီး ယဆိကမိၣ်သးလၢယိၤကီၢ်ကီၢ်ကၠီၣ်တဲၣ်ပူၤ တအိၣ်ဘၣ်ဃိာ်ပူၤဘၣ်ဧါနီၤ, တမီၢ်န့ၣ် ကနုာ်လီၤဝဲတဒိၣ်တဆံး တၢ်ကသမံသမိးဒိၣ်ဆံးတဘှဲၣ်လၢစ့ဒီး အဝံၤဝဲဒၣ်န့ၣ်လီၤ. အဝဲဒၣ်န့ၣ်မ့ၢ် this Thailand ယတဲမၤမၤမတၤကတိၤဖျၢၣ်န့ၣ် OK ပှဲၤဒီးတၢ်ယူးယီၣ်ပာ်ကဲ